တၢ်လၤကပီၤမ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. ယတဟ့ၣ်ဂံၢ်ဟ့ၣ်ဘါဘၣ် သူၣ်ဘီၣ်သးစၢ်သ့ၣ်တဖၣ်လၢကစၢ်အကလုၢ်ကထါဖးယံာ်လံ. ဒီးတဟါညါအံၤန့ၣ် ယပာ်လီၤယဲလၢယကဟံးန့ၢ်တၢ်ဆၢကတီၢ်, ဒီးလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိး သူၣ်ဘီၣ်သးစၢ်သ့ၣ်တဖၣ် လီၤဆီဒၣ်တၢ် သူၣ်ဘီၣ်သးစၢ်သ့ၣ်တဖၣ် လၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢလံာ်ဧ့ၤဘြံၤအဆၢဒိၣ် 10 အဆၢဖိ 24 ဒီးတုၤလၢ 25 န့ၣ် တၢ်ကွဲးအသး ခီဖျိလၢတၢ်ဂ့ၢ်တၢ်ကျိၤဒ်အံၤန့ၣ်လီၤ. ပကထံၣ်ဘၣ်လၢပှၤဧ့ၤဘြံၤဖိသ့ၣ်တဖၣ် လီၤဆီဒၣ်တၢ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢအိၣ်လၢတၢ်လီၢ်ဖဲန့ၣ်န့ၣ် တၢ်မ့ၢ်တၢ်ခဲအံၤစ့ၢ်ကီး ပမ့ၢ်ကွၢ်က့ၤလၢသူၣ်ဘီၣ်သးစၢ်သ့ၣ်တဖၣ်ဆၢကတီၢ်အဂ့ၤကတၢၢ် လၢပဝဲသူၣ်ဘီၣ်သးစၢ်ကိးဂၤဒဲးအဂီၢ်န့ၣ်လီၤ. ယနာ်သပှၢ်ကတၢၢ်လၢတနံၤညါအံၤ ပတဆိကမိၣ်နီတဘျီဘၣ် လၢဘၣ်မနုၤအဃိကစၢ်ယွၤပာ်ပှၤ လၢပကကဲထီၣ်ဒံးသူၣ်ဘီၣ်သးစၢ် လၢခရံာ်တၢ်အိၣ်ဖှိၣ်အံၤလဲၣ်, လၢတၢ်သးခုကစီၣ်အတၢ်ဖံးတၢ်မၤလဲၣ်, လၢပတၢ်အိၣ်မူအပူၤလဲၣ်. ယနာ်သပှၢ်ကတၢၢ်လၢ ပဝဲသးစၢ်လၢအိၣ်လၢဖဲအံၤသ့ၣ်တဖၣ် တမ့ၢ်ပကဆိကမိၣ်ပူၤနီတဘျီဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ လၢပဝဲသူၣ်ဘီၣ်သးစၢ်ကိးဂၤဒဲးအဂီၢ် ကစၢ်ယွၤအိၣ်ဒီးတၢ်တိာ် တၢ်မုၢ်လၢ်ကွၢ်စိလၢလၢပှဲၤပှဲၤန့ၣ်လီၤ. ကစၢ်ယွၤအကလုၢ်ကထါတတီၤ တဲဝဲဒၣ်လၢ အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်. ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီတထံၣ်အသိးလၢပှၤ လၢကစၢ်ယွၤအဝဲဒၣ်မုၢ်လၢ်ဝဲဒၣ်လၢတနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ဒီးပဝဲကိးဂၤဒဲး လၢတၢ်သးခုကစီၣ်တၢ်ဖံးတၢ်မၤအပူၤ ပကမၤသကိးတၢ်လၢသးတဖျၢၣ်ဃီဃူဃူဖိးဖိးန့ၣ်လီၤ. အဃိဒီး တဟါညါအံၤန့ၣ် ဒ်လံာ်ဧ့ၤဘြံၤအဆၢဒိၣ် 10 24, 25 အသိး ပကအိၣ်ဃူလိာ်ဖိးလိာ်ပသး လၢတၢ်အဲၣ်တၢ်ကွံ လၢတၢ်နၢ်ပၢၢ်လိာ်သး တဂၤဒီးတဂၤ ပကဟံးလိာ်ပစု ဖီၣ်ထီၣ်ပစုဒီးမူလၢခါဆူညါလၢပတၢ်အိၣ်မူတၢ်လဲၤအပူၤ ပမံၤပပှၢ်အတၢ်ကတိၤတဲဝဲဒၣ် ခ့လီၤဖးခ့သံ တဂၤ တပူၤတလိၣ်ပဒဲတဒု တၢ်လီၤပျံၤလီၤဖုးအလီၢ်အိၣ်ဒိၣ်မးန့ၣ်လီၤ. တနံၤညါအံၤ ပမ့ၢ်အိၣ်သကိး ဃူဃူဖိးဖိး ဒီးပမ့ၢ်အိၣ်သကိးလၢကစၢ်ယွၤအပူၤန့ၣ် ကမ့ၢ်တၢ်လၢအမုာ်ဘၣ် ကစၢ်ယွၤဆံးအါလဲၣ်န့ၣ် ပဆိကမိၣ်ဘၣ်န့ၣ်လီၤ. အဃိဒီးတဟါညါအံၤတၢ်ဂ့ၢ်အခိၣ်တီဒီး လၢတၢ်ဟံးန့ၢ်တၢ်ဂံၢ်တၢ်ဘါအဂီၢ်န့ၣ်ဒီး ယပာ်လီၤယဲ သးစၢ်ဒီးတၢ်မၤသကိးတၢ်လၢတၢ်ဃူတၢ်ဖိးန့ၣ်လီၤ. သးစၢ်ဒီးတၢ်မၤသကိးတၢ်လၢတၢ်ဃူတၢ်ဖိးန့ၣ်လီၤ. ယအိၣ်ဒီးတၢ်နီၤဖးခံဘီ လၢပကမၤလိဒီးဟံးန့ၢ်သကိးတၢ်ဂံၢ်တၢ်ဘါလီၤ. တၢ်ဂ့ၢ်တၢတဘီ လၢတၢ်မၤသကိးတၢ်လၢတၢ်ဃူတၢ်ဖိးအပူၤန့ၣ်ဒီး တၢ်အဆိကတၢၢ်တခါလၢပကဘၣ်မၤအီၤန့ၣ်မ့ၢ်တၢ်မနုၤလဲၣ်. သူၣ်ဘီၣ်သးစၢ်သ့ၣ်တဖၣ် ပကပာ်သူၣ်ပာ်သးကိးဂၤဒဲးန့ၣ်တက့ၢ်. ပကဆိကတီၢ်တၢ်အၢ မ့တမ့ၢ်ဘၣ်ဒီး ပကဟးဆှဲးသကိးတၢ်အၢန့ၣ်တက့ၢ်. တၢ်တခါအံၤ ပကဘၣ်မၤအီၤဃူဃူဖိးဖိးန့ၣ်လီၤ. ပကဘၣ်မၤအီၤဃူဃူဖိးဖိး လၢတၢ်ဆိကတီၢ်ကွံာ်တၢ်အၢဒီးတၢ်ဟးဆှဲးတၢ်အၢတၢ်သီအက့ၢ်အဂီၤသ့ၣ်တဖၣ် တဘျီဘျီပဆိကမိၣ်လီၤ. တၢ်တခါအံၤဒုးအိၣ်ဒၣ်မဖြစ်စလောက်ဖိလီၤ. တၢ်တခါအံၤဒုးဘၣ်သ့ၣ်သ့ၣ် တမ့ၢ်ကကဲထီၣ်တၢ်ဟးဂူာ်ဟးဂီၤဘၣ်န့ၣ် ဘၣ်သ့ၣ်သ့ၣ် ပကဆိကမိၣ်ဒ်န့ၣ်ဒီးပကမၤဘၣ်ဖုး ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, တဘၣ်မၤတဂ့ၤ. ပယီၤအတၢ်ကတိၤတဲဝဲဒၣ် မဖြစ်စလောက်လေဟု ထင်သောအရာက တခါတလေ ဘဝကြီးပါ ပါသွားတတ်တယ်. တဘျီဘျီပဆိကမိၣ်လၢတၢ်တခါအံၤအိၣ်ဒၣ်တၢ်ဆံးဆံးဖိလီၤ, တမ့ၢ်တၢ်နီတမံၤဘၣ်ဘၣ်ဆၣ် ပကဘၣ်ဟ့ၣ်လီၤကွံာ်ပသးသမူ, ပကဘၣ်ဟ့ၣ်လီၤကွံာ်ပနီၢ်ကစၢ်ဒီတဂၤညါအိၣ်ဝဲဒၣ်န့ၣ်လီၤ. အဃိဒီး ပမ့ၢ်ကွၢ်လၢလံာ် 2 သ့းစၤလနံ အဆၢဒိၣ် 5 အဆၢဖိ 22, လံာ် 2 သ့းစၤလနံ, sorry, လံာ် 1 သ့းစၤလနံ အဆၢဒိၣ် 5 အဆၢဖိ 22 အပူၤန့ၣ် ကစၢ်အကလုၢ်ကထါတတီၤ ဟးဆှဲးတၢ်အၢ လၢကိးတၢ်အက့ၢ်အဂီၤဒဲးတက့ၢ်. ဟးဆှဲးတၢ်အၢ လၢကိးတၢ်အက့ၢ်အဂီၤဒဲးတက့ၢ်. မကောင်းမှုဟူသမျှ ရှောင်ကြဉ်ကြ. တနံၤညါအံၤ တၢ်လၢပထံၣ်သ့ၣ်တဖၣ် မ့မ့ၢ်တၢ်အၢဒီးဟးဆှဲး, တၢ်လၢပကူၣ်ထီၣ်ဖးလီၤသ့ၣ်တဖၣ်လၢပသးပူၤ မ့မ့ၢ်တၢ်အၢဒီးဟးဆှဲးန့ၣ်တက့ၢ်. လၢပှၤခံဂၤအဂ့ၢ်န့ၣ်လီၤ. ဘၣ်ဃးဒီးလၢတၢ်ဟးဆှဲးတၢ်အၢတၢ်သီ ပကထံၣ်ဘၣ်လၢလံာ်ယိၤဟၣ်အဆၢဒိၣ် 8 အဆၢဖိ 1 တုၤလၢ 11 န့ၣ် အဝဲကိးဂၤဒဲးပသ့ၣ်ညါန့ၣ်လီၤ. မ့ၢ်ဝဲဒၣ်ပိာ်မုၣ်တဂၤ လၢအကတီၢ်န့ၣ်လီၤ. ဖဲန့ၣ်န့ၣ် ပှၤဖၤရံၤၡဲသ့ၣ်တဖၣ် အဝဲသ့ၣ်ဟဲဆှၢဝဲဒၣ်ပိာ်မုၣ် ဆူကစၢ်ခရံာ်အအိၣ်, ဒီးတဲဝဲဒၣ် သရၣ်ဧၢ, ပိာ်မုၣ်တဂၤအံၤ ပှၤဖီၣ်န့ၢ်အီၤဖဲအဘၢတၢ်အဖၢမုၢ်ဒၣ်လဲာ်န့ၣ်လီၤ. မ့မ့ၢ်ဒ်သိးစီၤမိၤၡ့အတၢ်သိၣ်တၢ်သီဒု ပိာ်မုၣ်တဂၤအံၤကဘၣ်တၢ်ကွံာ်သံအီၤလၢလၢာ်န့ၣ်လီၤ. ဘၣ်ဆၣ်လံာ်စီဆှံ ကစၢ်အကလုၢ်ကထါတဲဝဲဒၣ်လၢ မ့ၢ်အလ့ပစီအီၤ, ဒ်စံးတၢ်န့ၣ် မ့ၢ်အလ့ပစီအီၤ, အဝဲသ့ၣ်ဟဲလ့ပစီဝဲဒၣ်ကစၢ်ခရံာ်, ဒီးအဲၣ်ဒိးမၤကွၢ်ဝဲဒၣ်ကစၢ်ခရံာ်. တၢ်ကစၢ်ခရံာ်န့ၣ်လဲၤမၤကွၢ်အီၤကျဲန့ၣ်ဧါ. ကစၢ်ခရံာ်တမ့ၢ်ပှၤတဂၤလၢအမၤအိၣ်ထီၣ်တၢ်တၢထီၣ်တၢလီၤဘၣ်. ဒ်အဝဲဒၣ်အမံၤအသိးလီၤ. တၢ်ဃူတၢ်ဖိးစီၤပၤ, မၤဃူမၤဖိးတၢ်ပထံၣ်ဘၣ်. ဘၣ်ဆၣ်သနာ်က့ဒီးပိာ်မုၣ်တဂၤအံၤ တဘၣ်တၢ်ကွံာ်အီၤလၢလၢၢ်ဘၣ်. ဒီးပကထံၣ်ဘၣ်လၢကစၢ်ခရံာ်အတၢ်ကတိၤတဘီ လၢပကဘၣ်ဟံးန့ၢ်တၢ်ဂံၢ်တၢ်ဘါန့ၣ် လၢ 11 အကတၢၢ်ဖိန့ၣ်တဲဝဲဒၣ် ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယတစံၣ်ညီၣ်ဃာ်စ့ၢ်ကီးဘၣ်နၤဘၣ်, က့ၤက့ၤ ဒီးမၤလၢာ်တၢ်ဒဲးဘးတဂ့ၤ. ပကဆိကတီၢ်အခဲအံၤ, တနံၤညါအံၤ ပကဆိကတီၢ် ပကပာ်တ့ၢ်ကွံာ်ခဲလၢာ်ခဲဆ့, အခဲအံၤပမ့ၢ်ဟးထီၣ်လၢသရိာ်အပူၤန့ၣ်ဒီး ပကပာ်တ့ၢ်ကွံာ်တၢ်အၢတၢ်သီအက့ၢ်အဂီၤခဲလၢာ်ခဲဆ့, ပကက့ၤ ဒီးမၤလၢာ်တၢ်အၢတၢ်သီ, မၤလၢာ်တၢ်ဒဲးဘးသ့ၣ်တဖၣ်န့ၣ်တဂ့ၤ. ပကဘၣ်အိၣ်ဃူအိၣ်ဖိးလိာ်ပသးလၢတၢ်ဆိကတီၢ်ကွံာ် တၢ်ဟးဆှဲးကွံာ်တၢ်အၢတၢ်သီန့ၣ်လီၤ. တၢ်အဒိခံခါတခါ လၢပကထိၣ်သတြီၤကဒီးလၢအမ့ၢ်ဝဲဒၣ်ဖိသဒါန့ၣ်လီၤ. မ်ကပသရၣ်ဒိၣ်အဝဲတဲဝဲဒၣ်ဝံၤလံ, ဖိသဒါ မ့ၢ်ပှၤထူးပှၤတီၤတဂၤအဖိန့ၣ်လီၤ. ဟးထီၣ်ဒီးတၢ်ထူးတၢ်တီၤဘၣ်ဆၣ် လၢအတၢ်ဟဲက့ၤ ပသ့ၣ်ညါကိးဂၤဒဲးလီၤ. ဟဲက့ၤဒီးတၢ်တကူတလၢ လၢအဟၢဖၢပူၤဒၣ်လဲာ် တၢ်အီၣ်တၢ်အီတအိၣ်ဘၣ် တၢ်သးဝံၣ်အသး ဟဲက့ၤ, ဘၣ်ဆၣ်သနာ်က့ဒီးပကထံၣ်ဘၣ်လၢအဝဲဒၣ်ဟဲက့ၤ အကျဲကတၢၢ်လံ, ဟဲက့ၤဝဲဒၣ်ဆူကစၢ်အပၢ်အအိၣ်န့ၣ်လီၤ. အဝဲဒၣ်အတၢ်ဟဲက့ၤတဘျီအံၤန့ၣ်ဒီး လၢတၢ်ပီၢ်ယၢ်လီၤက့ၤသးနီၢ်နီၢ်, လၢတၢ်သ့ၣ်ညါက့ၤအပၢ်အတၢ်အဲၣ်နီၢ်နီၢ် ဟဲက့ၤကဒါက့ၤဆူအပၢ်အအိၣ်န့ၣ်လီၤ. အဃိဒီးတနံၤညါအံၤပဝဲသူၣ်ဘီၣ်သးစၢ်သ့ၣ်တဖၣ် မဆါက ယကနၣ်ပသရၣ်ဒိၣ်အတၢ်ကစီၣ်ဒီး ယမၤန့ၢ်တၢ်ဂ့ၢ်ဒီးတၢ်ဆိကမိၣ်ဟဲဝဲနုာ်လၢယသးပူၤတခါန့ၣ်, တနံၤညါအံၤကစၢ်ယွၤအဝဲဒၣ်တလိၣ်ဆဲးဝဲဒၣ်, တလိၣ်ဆဲးဝဲဒၣ်, ပကပီၢ်ယၢ်လီၤပသး, ပကပာ်တ့ၢ်ကွံာ်တၢ်အၢတၢ်သီ, ဟးဆှဲးတၢ်အၢတၢ်သီ, ပီၢ်ယၢ်လီၤပသးဒီးမဲာ်ထံမဲာ်နိဘၣ်. ကစၢ်ယွၤသးလီဝဲဒၣ်လၢတနံၤညါအံၤ ပကဟဲက့ၤဆူအအိၣ်ပှဲၤဒီးတၢ်ပီၢ်ယၢ်လီၤက့ၤသး ခီဖျိလၢ တၢ်အိၣ်မူလၢအအၢအသီသ့ၣ်တဖၣ် ပဆိကတီၢ်ကွံာ်အီၤ, ဒီးပအိၣ်မူက့ၤလၢတၢ်အိၣ်မူအသီန့ၣ်လီၤ. အအံၤမ့ၢ်တၢ်လၢကစၢ်ယွၤဘၣ်အသး ဒ်မ့ၢ်ကပိာ်မုၣ်လၢအလီၤကမၣ်တၢ် ကစၢ်ခရံာ်တဲဝဲအသိးန့ၣ်လီၤ. က့ၤက့ၤဒီးမၤလၢာ်တၢ်ဒဲးဘးတဂ့ၤ. တနံၤညါအံၤပဝဲသူၣ်ဘီၣ်သးစၢ်သ့ၣ်တဖၣ် တၢ်အၢတၢ်သီအက့ၢ်အဂီၤခဲလၢာ် ပသ့ၣ်ညါကစီဒီ တၢ်လၢအတဂ့ၤဘၣ် ပကပာ်တ့ၢ်ကွံာ် ပကဆိကတီၢ်ကွံာ် ဒီးပကထိၣ်ဃူထိၣ်ဖိးလိာ်သကိးပသး လၢတၢ်အၢတၢ်သီတမံၤလၢ်လၢ်န့ၣ် တနံၤညါအံၤ ပကဟးဆှဲး ဒီးပကမၤဂ့ၤထီၣ်က့ၤပတၢ်အိၣ်မူ လၢပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အသိးအကျါ လၢပတၢ်အိၣ်ဖှိၣ်အပူၤ ဒီးအဒိၣ်ကတၢၢ်လၢကစၢ်ယွၤအခီၣ်ထံးမဲာ်ညါန့ၣ်တက့ၢ်. တၢ်ခံဘီတဘီဒီးအကတၢၢ်တဘီန့ၣ်လီၤ. တနံၤညါအံၤ တၢ်မၤသကိးတၢ်လၢတၢ်ဃူတၢ်ဖိးအပူၤန့ၣ် လီၤဆီဒၣ်တၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ မၤတၢ်ခဲလၢာ်လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်တက့ၢ်. မၤတၢ်ခဲလၢာ်လၢကစၢ်ယွၤအလၤ တၢ်အၢတၢ်သီသ့ၣ်တဖၣ်ဝံၤအလီၢ်ခံန့ၣ်ဒီး ပအိၣ်ဒ်အံၤတသ့ဘၣ်. ပကဘၣ်အိၣ်ဃူအိၣ်ဖိးလိာ်က့ၤပသး, ထိၣ်ဃူထိၣ်ဖိးလိာ်ပသး, ဃူဖိးလၢတၢ်မၤသကိးတၢ် လၢတၢ်ပာ်ဖျါထီၣ်ကစၢ်ယွၤအလၤကပီၤအဂီၢ်န့ၣ်လီၤ. ပကထံၣ်ဘၣ်လၢလံာ်စီဆှံအပူၤ ပှၤသးစၢ်တဂၤလၢပဟ့ၣ်လၢကစၢ်ယွၤအဲၣ်အီၤဒိၣ်မး, ဒီးမ့ၢ်စ့ၢ်ကီးပှၤတဂၤလၢအတၢ်အိၣ်မူကဲထီၣ်တၢ်အုၣ်သး ဒီးကဲထီၣ်တၢ်လၤကပီၤ လၢကစၢ်ယွၤအဂီၢ်, ဒီးတကးဒံးဘၣ် မ့ၢ်စ့ၢ်ကီးပှၤတဂၤ လၢကစၢ်ယွၤပာ်ထီၣ်ထီအီၤ လၢအမ့ၢ်ဝဲဒၣ် ပှၤသးအတၢ်ဟးထီၣ်လၢဟံၣ်ပူၤ တဒ်သိးဒီးဖိသဒါဘၣ်, ဘၣ်တၢ်ဆါအီၤ ဘၣ်တၢ်ဘ့ၣ်လီၤကွံာ်အကူအသိး, ဒီးတကးဒံးဘၣ် အဝဲဒၣ်အစုပူၤန့ၣ် တၢ်မနုၤမးတအိၣ်ဘၣ်. ဘၣ်ဆၣ်သနာ်က့ဒီး တၢ်အိၣ်ဂ့ၤတအိၣ်ဂ့ၤန့ၣ် စီၤယိၤသး အဝဲဒၣ်ဖဲအိၣ်တၢ်အလီၢ်န့ၣ် မ့ၢ်ဒၣ်စီၤယိၤသးန့ၣ်လီၤ. စီၤယိၤသး တမ့ၢ်ပှၤတဂၤလၢအကဲထီၣ်ဝဲဒၣ်ပှၤအၢသီဘၣ်. စီၤယိၤသး အိၣ်တၢ်ဖဲလဲၣ်ဖဲလဲၣ်မ့ၢ်ဒၣ်စီၤယိၤသးန့ၣ်လီၤ. ပကထံၣ်ဘၣ်လၢကစၢ်အကလုၢ်ကထါပာ်ဖျါဝဲဒၣ်လၢလံာ် 1 မိၤၡ့ အဆၢဒိၣ် 39 အဆၢဖိ 3 အပူၤန့ၣ် တဲဝဲဒၣ်ဒ်အံၤန့ၣ်လီၤ. 39 အဆၢဖိ 3 န့ၣ်တဲဝဲဒၣ်, ဒီးအကစၢ်ထံၣ်ဘၣ်ဝဲလၢယွၤအိၣ်ဒီးအီၤ, ဒီးလၢယွၤဒုးကဲထီၣ်အတၢ်မၤလၢအစုပူၤခဲလၢာ်လီၤ. ပှၤလၢကစၢ်ယွၤအိၣ်ဒီးအီၤ, ပှၤလၢကစၢ်ယွၤလဲၤတၢ်ဒီးအီၤ, ပှၤထံၣ်ကစၢ်ယွၤအလၤကပီၤလၢအပူၤန့ၣ်လီၤ. ဒ်န့ၣ်အသိးလီၤ. 1 မိၤၡ့ 41 အဆၢဖိ 38, 39 န့ၣ် ပာ်ဖျါစ့ၢ်ကီးဝဲဒၣ်ဒ်အံၤန့ၣ်လီၤ. ဒီးဖၤရိၤစံးဘၣ်အခ့အပှၤန့ၣ်, ပထံၣ်န့ၢ်ပှၤဒ်အံၤအသိး, ပှၤလၢပကစၢ်အသးအိၣ်လၢအပူၤကသ့စ့ၢ်ကီးဧါ. ဒီးဖၤရိၤစံးဘၣ်စီၤယိၤသး, မ့ၢ်ပကစၢ်ဘိးဘၣ်သ့ၣ်ညါနၤလၢတၢ်တဖၣ်န့ၣ်ခဲလၢာ်ဒီး, ပှၤအသူၣ်ဖးအသးဖး, ဒီးကူၣ်သ့ကူၣ်တၢ်ဘၣ်ထဲသိးဒီးနၤအံၤ တအိၣ်ဘၣ်နီတဂၤဘၣ်. ပှၤထံၣ်စီၤယိၤသးအတၢ်အိၣ်မူ, ဒီးပှၤထံၣ်ဘၣ်စ့ၢ်ကီးကစၢ်ယွၤအလၤကပီၤန့ၣ်လီၤ. ခီဖျိလၢစီၤယိၤသးအဝဲဒၣ်အိၣ်မူတၢ်အိၣ်မူလၢအစီအဆှံအတီအလိၤ, ဒီးမ့ၢ်ပှၤတဂၤလၢကစၢ်ယွၤအိၣ်လၢအပူၤ, ဒီးပာ်လီၤကစၢ်ယွၤလၢအမဲာ်ညါတထံၣ်ဃီအဃိန့ၣ်လီၤ. အဃိဒီး တနံၤညါအံၤ ပဝဲခ့ခါသူၣ်ဘီၣ်သးစၢ်သ့ၣ်တဖၣ်, ကစၢ်ယွၤလိၣ်ဘၣ်ဝဲဒၣ်ခ့ခါစီၤယိၤသး, ဒ်သိးဒီး သုဝဲသ့ၣ်တဖၣ်အံၤ အါမးန့ၣ်လီၤ. တနံၤညါအံၤ ပတမ့ၢ်ခ့ခါသူၣ်စၢ်သးဘီၣ်သ့ၣ်တဖၣ်လၢအမၤတၢ်အၢတၢ်သီဘၣ်. တနံၤညါအံၤ ပကအၢၣ်လီၤသကိး, ပကမ့ၢ်, ဒီးပကကဲထီၣ်ခ့ခါစီၤယိၤသး လၢကစၢ်ယွၤအဲၣ်အီၤဒီးပှၤအါဂၤထံၣ်ဘၣ်ကစၢ်ယွၤအလၤကပီၤန့ၣ်တက့ၢ်. အဃိဒီး လံာ် 1 ပ့းတရူး အဆၢဒိၣ် 2 အဆၢဖိ 9 န့ၣ် သိၣ်လိပဝဲသူၣ်စၢ်သးဘီၣ်သ့ၣ်တဖၣ်ဒ်လဲၣ်. လံာ် 1 ပ့းတရူး အဆၢဒိၣ် 2 အဆၢဖိ 9 န့ၣ် တဲဝဲဒၣ်ဒ်အံၤန့ၣ်လီၤ. မ့မ့ၢ်သုဝဲသ့ၣ်အံၤ, သုမ့ၢ်တၢ်အစၢၤအသွဲၣ်လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်စီၤပၤ, ပှၤစီဆှံတကလုာ်, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီၣ်ဖျါထီၣ်ပှၤလၢအကိးန့ၢ်သုလၢတၢ်ခံး, ဆူတၢ်ကပီၤလီၤလးအပူၤတဂၤ အတၢ်ဂ့ၤတၢ်ဝါန့ၣ်လီၤ. ပတမ့ၢ်တီနံတၢ်အဆံးဘၣ်. တနံၤအံၤကစၢ်ယွၤပှ့ၤက့ၤပှၤ, ဒီးကစၢ်ယွၤပာ်ထီၣ်ထီပှၤအံၤန့ၣ်ဒီး, ပကမ့ၢ်ပှၤသ့ၣ်တဖၣ်လၢအပာ်ဖျါထီၣ်ကစၢ်ယွၤအလၤကပီၤ လၢပတၢ်အိၣ်မူအပူၤ, ဒ်သိးဒီးပခိၣ်ပဃၢၤသ့ၣ်တဖၣ်, ပှၤလၢအဘၣ်ထွဲဒီးပှၤကထံၣ်ကစၢ်ယွၤအလၤကပီၤအဂီၢ်န့ၣ်လီၤ. အဃိဒီး လံာ် 1 တံၤမသ့း အဆၢဒိၣ် 4 အဆၢဖိ 12 လၢအစံးဘၣ်ပှၤ, နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိလၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤန့ၣ်တက့ၢ်. စီၤယိၤသးအတၢ်အိၣ်မူ, ပထံၣ်ဘၣ်လၢ ကစၢ်အကလုၢ်ကထါတတီၤအံၤန့ၣ် လၢပှဲၤဝဲဒၣ်ဒိၣ်မးန့ၣ်လီၤ. လၢတၢ်ကတိၤ တမၤကမၣ်ကစၢ်ယွၤဘၣ်, ပာ်ဖျါထီၣ်ကစၢ်အလၤကပီၤ, လၢတၢ်ဖံးတၢ်မၤအပူၤ တမၤကမၣ်ကစၢ်ယွၤဘၣ်, ပာ်ဖျါထီၣ်ကစၢ်အလၤကပီၤ, လၢတၢ်အဲၣ်တၢ်ကွံ, မ့ၢ်ပှၤလၢအဲၣ်အဒီပုၢ်ဒီဝဲၢ်သ့ၣ်တဖၣ်, ဖဲလၢသးဝံၣ်လီၤဒိအဆၢကတီၢ် ကတဲာ်ကတီၤဒီးဟ့ၣ်ခီဟ့ၣ်နီၤဝဲဒၣ်လၢတၢ်အီၣ်တၢ်အီ, လၢတၢ်စူၢ်တၢ်နာ်, မ့ၢ်ပှၤတဂၤလၢပာ်ကစၢ်ယွၤလၢအသးကံၢ်ပူၤ, မ့ၢ်ပှၤတဂၤလၢပာ်ဖှိၣ်ယွၤကလုၢ်ကထါလၢအသးပူၤထီဘိတဘိယူၢ်ဃီန့ၣ်လီၤ. လၢတၢ်စီတၢ်ဆှံအပူၤ, လၢတၢ်လ့ပစီအပူၤဒၣ်လဲာ်န့ၣ် တဟ့ၣ်လီၤကွံာ်အသးဆူတၢ်လ့ပစီဘၣ်. တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ဘၣ်ပာ်သူၣ်ပာ်သး, တၢ်လ့ပစီလၢဘၣ်ပှၤအဃိန့ၣ်ဒီး တဘၣ်အါနၤတဂ့ၤ, တဘၣ်အါနၤတဂ့ၤ, တဘၣ်စံးလၢ okay, thank you တဂ့ၤနီၤ, တဘၣ်စံးဒ်န့ၣ်တဂ့ၤ. တနံၤညါအံၤ ပကစံး no နီၤ, say no to temptation, ပကစံးတၢ်လ့ပစီလၢဟဲဘၣ်ပှၤသ့ၣ်တဖၣ် no, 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 no. တနံၤညါအံၤ မ်ပသုတစံးဘၣ်လၢ okay, thank you, တၢ်ဘျုးလီၤ. မ်ပသုတဟ့ၣ်လီၤကွံာ်ပသးလၢတၢ်လ့ပစီအပူၤန့ၣ်တဂ့ၤ. တနံၤညါအံၤ ပှၤလၢအချံးလီၤအခီၣ်လၢကစၢ်ယွၤအမဲာ်ညါ, ပှၤလၢအသးတီဒီးကစၢ်ယွၤ, ပှၤလၢအပာ်ဖှိၣ်ယွၤကလုၢ်ကထါလၢအသးကံၢ်ပူၤ, ပှၤလၢဟးဆှဲးတၢ်အၢတၢ်သီအက့ၢ်အဂီၤ တမံၤလၢ်လၢ် ဒ်ပစံးတၢ်အသိး တၢ်အီၣ်တၢ်အီလၢအတကဆှီသ့ၣ်တဖၣ်, တၢ်အၢတၢ်သီလၢအိၣ်ထီၣ်လၢပသူၣ်ကံၢ်သးလဲတၢ်တဂ့ၤတဝါသ့ၣ်တဖၣ်, ဒီးပှၤလၢအပာ်အတံၤသကိးလၢအမ့ၢ်ကစၢ်ခရံာ်သ့ၣ်တဖၣ်န့ၣ်, တနံၤညါအံၤ ကစၢ်ယွၤအလၤကပီၤကအိၣ်ဖျါထီၣ်လၢပပူၤသပှၢ်ကတၢၢ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, ကစၢ်ယွၤအကလုၢ်ကထါ အိၣ်ကွဲးသးလီၤတံၢ်လီၤဆဲး, တနံၤညါအံၤပှၤလၢအလဲၤတၢ်ဒ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အသိး, တနံၤညါအံၤကမ့ၢ်ပှၤသ့ၣ်တဖၣ်လၢပာ်ဖျါထီၣ်ကစၢ်အလၤကပီၤနီၢ်နီၢ်န့ၣ်လီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. ပကဘၣ်ထိၣ်ဃူထိၣ်ဖိးလိာ်က့ၤပသးလၢတၢ်အိၣ်ဖှိၣ်အတၢ်ဖံးတၢ်မၤ, ပကဘၣ်ထိၣ်ဃူထိၣ်ဖိးလိာ်က့ၤပသးလၢတၢ်သးခုကစီၣ်အတၢ်ဖံးတၢ်မၤ, တနံၤညါအံၤလၢတၢ်အိၣ်ဖှိၣ်အပူၤ ပမၤတၢ်မနုၤသ့လဲၣ်. ပစံးထီၣ်ပတြၢၤကစၢ်ယွၤ, ပသးဝံၣ်တၢ်သ့ဧါ, ပကဟဲဒီးပာ်ဖှိၣ်ထီၣ်ပသး သးတဖျၢၣ်ဃီဃူဃူဖိးဖိး, ပမၤတၢ်မနုၤသ့လဲၣ်. ဖဲအလီၢ်အိၣ်ဒီး ပကထိၣ်ဃူထိၣ်ဖိးလိာ်က့ၤပသးဃူဃူဖိးဖိး, မၤသကိးတၢ်လၢတၢ်သးတဖျၢၣ်ဃီန့ၣ်တက့ၢ်. မ်ပကဆိကတ့ၢ်ကွံာ် တၢ်အၢတၢ်သီဒီးပကဟးဆှဲးအီၤ, ဒီးမ်ပကမ့ၢ်ပှၤသ့ၣ်တဖၣ်လၢ ပာ်ဖျါထီၣ်ကစၢ်အလၤကပီၤလၢတနံၤဘၣ်တနံၤအတၢ်အိၣ်မူအပူၤ, ခီဖျိလၢပမၤသကိးတၢ်လၢတၢ်ဃူတၢ်ဖိးအပူၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤ သူၣ်ဘီၣ်သးစၢ်ကိးဂၤဒဲး ထူထူတီတီ, ဒီးကစၢ်ယွၤကပာ်ထီၣ်ထီသုဝဲကိးဂၤဒဲး လၢသုတၢ်အိၣ်မူတၢ်လဲၤခီဖျိအပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.